ဟါလၢအဂ့ၤ ဒီပုၢ်ဒီဝဲၢ် ထံၣ်လိာ်ကဒီးသးလၢတၢ်ကစီၣ်ကဒီးအသီတဘျီလံနီၤ, ဟါလၢအဂ့ၤကိးဂၤဒဲးနီၤ. ဒီးတနံၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢကဟဲတဲပၠးဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်နီၤ, မိၢ်ပၢ်သရၣ်သမါ ဖံဖုကိးဒံကိးဂၤဒဲးနီၤ. အဝဲဒၣ်တၢ်ဂ့ၢ်တၢ်ကျိၤတနံၤညါန့ၣ် ယဟံးန့ၢ်ဝဲဒၣ်တၢ်ကစီၣ်ခံခါ လၢဘၣ်ထွဲဘၣ်ဃးဝဲဒၣ်လၢ အဝဲပကီၢ်သူလ့ၤတၢ်ပၢပူၤ လၢပသ့ၣ်ညါဘၣ်ဝဲဒၣ်ဘၣ်ဃးဝဲလၢသုးက့တၢတၢ်ဂ့ၢ်တၢ်ကစီၣ်တခါနီၤ. တၢ်ကစီၣ်လၢသုးက့တၢတခါန့ၣ်နီၤ အဝဲယဟံးန့ၢ်ဝဲလၢ KRIN အတၢ်ကစီၣ်နီၤ, လၢပသ့ၣ်ညါဘၣ်လၢ အဝဲ Kyaikto Revolution and Information Network အပှၤသ့ၣ်တဖၣ်မ့ၢ်နီၤ, အဝဲန့ၣ်မ့ၢ်ကညီတၢ်ကရၢကရိတဖုစ့ၢ်ကီးလီၤ. ဒီးအဝဲသ့ၣ် Kyaikto တဖုအံၤန့ၣ် အဝဲပသ့ၣ်ညါဘၣ်ဝဲဒၣ်လၢ ပသ့ၣ်ညါဘၣ်ဝဲလၢအဝဲသ့ၣ်ပာ်ဖျါထီၣ်ဝဲဒၣ်မ့ၢ် တၢ်ဂ့ၢ်တၢ်ကျိၤတခါအံၤန့ၣ်နီၤ, တနံၤညါအံၤန့ၣ်လၢ သုးက့တၢ ကၠဲၣ်ထိၣ်တၢ်ပၢန့ၣ် တၢ်ထုးမီၤစိရိၤအသုးဒီးမ့ၣ်ပိၢ်နီၤ, အသိလ့ၣ်ဒီးမ့ၣ်ပိၢ် ဘၣ်ဆၣ်ဘၣ်ဝဲဒၣ်သဝီဖိသံဝဲတဂၤ, သဝီဖိသံတဂၤ ဒီးပိာ်မုၣ်န့ၣ်ဘၣ်ဒိဝဲတဂၤ တၢ်ဂ့ၢ်ပိာ်ထွဲထီၣ်သးစ့ၢ်ကီးမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤလၢအဝဲတခါဒ်န့ၣ် ဘၣ်ထွဲဘၣ်ဃးလၢကၠဲၣ်ထိၣ်တကပၤစ့ၢ်ကီးလီၤ. လၢအဝဲတၢ်ထုးဝဲဒၣ်မီၤစိရိၤအသိလ့ၣ်ဒီးမ့ၣ်ပိၢ်ကဒီးစ့ၢ်ကီးလီၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤ တၢ်ကဲထီၣ်သးတနံၤဃီန့ၣ် လၢကၠဲၣ်ထိၣ်ဝ့ၢ်ပူၤန့ၣ် ပကတဲမးလၢ တၢ်ထုးမ့ၣ်ပိၢ်န့ၣ်ခံတီၤ, ဒီးတၢ်နုာ်လီၤခးဝဲဒၣ် အဝဲ မီၤစိရိၤ ပကီၢ်တၢ်လီၢ်တတီၤတၢ်ဂ့ၢ်တခါနီၤ. ဒီးတၢ်ကစီၣ်လၢခံခါတခါလၢပကလဲၤဝဲဒၣ်တခါန့ၣ် အဝဲန့ၣ်မ့ၢ်ဝဲဒၣ် Karenni တၢ်ကစီၣ် ဒီးယဟံးန့ၢ်ဝဲလၢ People's Spring အတၢ်ကွဲးလီၤဖဲဖဲန့ၣ်မ့ၢ်နီၤ. လၢပသ့ၣ်ညါဘၣ်လၢ Karenni အလီၢ်ခၢၣ်သးပာ်ဖျါထီၣ်ဝဲဒၣ်နီၤ. လၢပသ့ၣ်ညါဘၣ်ဒံးမီၤစိရိၤတၢ်လီၢ်ဖဲန့ၣ် မီၤစိရိၤအသုးမ့ၢ်နီၤ, မီၤစိရိၤအသုးကလၢၤသုး ခမရ 102 ကွဲးမုၢ်ဂီၤနီၤ, အသုးရ့ၣ်အကျိချံတၢးပိၢ်ထီၣ်မ့ၢ်နီၤ, အကျိချံတၢးပိၢ်ထီၣ်တၢ်ဂ့ၢ်တၢ်ကျိၤတခါအံၤန့ၣ် ဘၣ်ထွဲဝဲတၢ်ဂ့ၢ်တၢ်ကျိၤကလဲၤသးဒ်လဲၣ် ဒီးတၢ်အိၣ်သးဒ်လဲၣ်န့ၣ် ယကတဲပၠးဝဲဒၣ်ဒီပုၢ်ဝဲၢ်ခဲကနံၣ်လီၤနီၤ. အဃိန့ၣ် ပကလဲၤဝဲဒၣ်လၢတၢ်ကစီၣ်တၢတၢတခါလီၤမ့ၢ်နီၤ. အဝဲတနံၤညါအံၤန့ၣ် ပသ့ၣ်ညါဘၣ်လၢ KRIN အတၢ်ကစီၣ်ကွဲးလီၤဝဲဒၣ်ဒ်အံၤနီၤ, လါ September ထီၣ်ဝဲဒၣ် 22 သီ 2022 အနံၣ်နီၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNU KNLA သုးက့နီၣ်ဂံၢ် 1 ကွဲးလီၤဝဲနီၤ, ဒူသထူၣ်ကီၢ်ရ့ၣ် ဘံလ့ကီၢ်ဆၣ်နီၤ, အဝဲ ဘံလ့ကီၢ်ဆၣ်မ့ၢ်နီၤ, တၢ်ကဲထီၣ်သးလၢဘံလ့ကီၢ်ဆၣ်တကပၤနီၤ, ဒူသထူၣ်ကီၢ်ရ့ၣ် ဘံလ့ကီၢ်ဆၣ် ဒီးကၠဲၣ်ထိၣ်ကီၢ်ဆၣ်အဘၢၣ်စၢၤ တဲဝဲဒၣ်လၢအမ့ၢ်ဝဲဒၣ် သၣ်တဒါနီၤ, မီၤစိရိၤ အတၢ်သမံသမိးဒၢးအလီၢ်ဖဲဖဲန့ၣ်နီၤ, တနံၤညါအံၤ မုၢ်ထူၣ်ဝဲဒၣ် 12 နၣ်ရံၣ်တီတီန့ၣ် တၢ်ဒုးကဲထီၣ်ဝဲဒၣ် ဒိၣ်ဒိၣ်မုၢ်မုၢ်တဆံးတက့ၢ်န့ၣ်လီၤ. ဒီးသၣ်တဒါတၢ်လီၢ်တီတီန့ၣ်နီၤ ယတဲလီၤတဘျုးဘျီလံမ့ၢ်နီၤ, အဝဲဘၣ်မနုၤအဃိလဲၣ်န့ၣ် တၢ်ကဲထီၣ်သးခဲအံၤခဲအံၤလီၤမ့ၢ်နီၤ, ဖဲဖဲန့ၣ်မ့ၢ်နီၤ တၢ်လဲၤနုာ်လီၤခးဝဲ, နမ့ၢ်ကွၢ်လၢဟီၣ်ခိၣ်ဂီၤန့ၣ် အဝဲကအိၣ်ဝဲတိၤတဘိမ့ၢ်နီၤ, တိၤထးတဘိလၢကၠဲၣ်ထိၣ်ဒီးဘံလ့ အဝဲကီၢ်ဆၣ်ဘၢၣ်စၢၤန့ၣ် ဖဲဖဲန့ၣ် ပသ့ၣ်ညါလၢ မီၤစိရိၤဆီလီၤဝဲအတၢ်သမံသမိးဒၢးအလီၢ်န့ၣ် အဝဲအိၣ်လၢသဝီပူၤတကပၤမ့ၢ်နီၤ, ဘူးဒီးသဝီဒီးပှၤဟံၣ်န့ၣ်ဘၢတၢ်အဃိန့ၣ် ပှၤနကခးအီၤလၢပၠးန့ၣ် နခးတအါယၤဘၣ်မ့ၢ်နီၤ, ပှၤကခးဝဲဒၣ်အဃိန့ၣ်ဒီး ပှၤမၤ separate အီၤဖဲန့ၣ် ဒီးယဆိကမိၣ်ပှဲၤလွံၢ်ဘျီတဘျီလံမ့ၢ်နီၤ, ဒီးတၢ်တဘျီအံၤန့ၣ် အဝဲယတဲလီၤန့ၣ် ဘၣ်ယၤထီဘိခံဘျီသၢဘျီလွံၢ်ဘျီလံလီၤလံယံၤ, ဒီးပှၤနုာ်လီၤလၤဝဲတဘျီညါအံၤန့ၣ် လၢပှၤနုာ်လီၤခးနီၢ်ကစၢ်မ့ၢ်နီၤ, ဒီးတၢ်နုာ်လီၤခးဝဲတဘျီညါအံၤန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢတဲဝဲဒၣ် အဝဲ မီၤစိရိၤအသုးတကပၤန့ၣ် သံဝဲဒၣ်သၢဂၤ ဒီးတၢ်ဘၣ်ဒိဘၣ်ထံးအိၣ်ဝဲဒၣ်စ့ၢ်ကီး, ဒီးပှၤလၢနုာ်လီၤခးသ့ၣ်တဖၣ်န့ၣ်မ့ၢ်ဝဲဒၣ် ကီၢ်သူလ့ၤသုးမုၢ်ဒိၣ် KNLA, KRF လၢအမ့ၢ်ဝဲ ကၠဲၣ်ထိၣ် Revolution Force ဒီးအဝဲဒၣ် ပကဖ ဘံလ့ပကဖ လၢအမ့ၢ်ဝဲ ပမၤ Communist Party အဖှဲးမ့ၢ်နီၤ, ပာ်ဖှိၣ်ထီၣ်သးဒီး ကီၢ်သူလ့ၤသုးမုၢ်ဒိၣ် KNLA တကပၤမ့ၢ်နီၤ, ဒီးအဝဲသ့ၣ်လဲၤနုာ်လီၤခး separate ဖဲန့ၣ် ဒီးပသ့ၣ်ညါလၢမီၤစိရိၤတကပၤသံဝဲဒၣ် သၢဂၤ ဒီးဘၣ်ဒိဝဲဒၣ် အဝဲ တၢ်တသ့ၣ်ညါလီၤတံၢ်ဘၣ်မ့ၢ်နီၤ, ဘၣ်ဒိဒုးအိၣ်စ့ၢ်ကီး, သနာ်က့ ခံခီခံကပၤတၢ်ခးလိာ်သးဒ်န့ၣ် လၢ အဝဲ ပှၤဖီၣ်စုကဝဲၤလၢပၢၢ်ဆၢတၢ်လၢတၢ်သဘျ့အဂီၢ်တကပၤန့ၣ်နီၤ, တဘၣ်ဒိဘၣ်ထံးတၢ်သံတၢ်ပှၢ်တအိၣ်နီတဂၤဘၣ်န့ၣ်လီၤ. ဒီးတနံၤဃီကတီၢ်ဖဲဖဲအံၤန့ၣ်နီၤ တၢ်ဂ့ၢ်ကဲထီၣ်ကဒီးသးခံခါတခါ လၢပသ့ၣ်ညါဘၣ်ဝဲဒၣ်ဖဲ အဝဲဒၣ် သုးက့တၢ ဒူသထူၣ်ကီၢ်ရ့ၣ်နီၤ လၢအမ့ၢ်ဝဲဒၣ်နီၤ တဲဝဲဒၣ် အဝဲကၠဲၣ်ထိၣ်ကီၢ်ဆၣ်နီၤ ကီၢ်ဆၣ်ပူၤတီတီန့ၣ်နီၤ ကွဲးလီၤဝဲဒၣ်ဒ်အံၤမ့ၢ်နီၤ, မီၤစိရိၤအသိလ့ၣ် ဘၣ်တၢ်ထုးဒီးမ့ၣ်ပိၢ် သိလ့ၣ်ဟးဂီၤတခိၣ်ဒီး သိလ့ၣ်ဟးဂီၤတခိၣ် ဘၣ်ဃုာ်စ့ၢ်ကီးဒီး ကမျၢၢ်အဝဲအစဲးကဲးလၢအပိာ်ဝဲဒၣ်မီၤစိရိၤ သိလ့ၣ်အခံန့ၣ် ဘူးဘူးအဃိဒီး သံဃုာ်စ့ၢ်ကီးဒီး အဝဲပိာ်ခွါတဂၤပိာ်မုၣ်တဂၤန့ၣ်လီၤ. တၢ်ဂ့ၢ်တၢ်ကျိၤအီၤန့ၣ် ဟဲကဲထီၣ်သးဒ်အံၤနီၤ တဲဝဲဒၣ် တနံၤဖဲကၠဲၣ်ထိၣ်အဝ့ၢ်ပူၤတီတီန့ၣ် တဲဝဲဒၣ် တၢ်လၢကၠဲၣ်ထိၣ်ဝ့ၢ်န့ၣ် ပကတဲလၢကိးလၢဝ့ၢ်သနာ်က့န့ၣ် သဝီန့ၣ်အိၣ်ခွဲးသးမ့ၢ်နီၤ, ပကတဲဒ်သိးလၢ အဝဲယၤကွဲး သနာ်က့ယၤကွဲးဒိၣ်ဒီးသ့ၣ်ကိးဝဲလၢသဝီဖိတဖျၢၣ်ဖျၢၣ်န့ၣ်, ပကတဲတၢ်ဒိဒ်သိးလၢဖဲအိၣ်လၢကီၢ်ချၢန့ၣ် အဝဲဒၣ်ပအိၣ်နာ်က့လၢဝ့ၢ်တဝ့ၢ်အပူၤနာ်က့န့ၣ် အဝဲအိၣ်ဒီး ပတဲလဲၣ် အ country ဘၣ်န့ၣ်အိၣ်ဒီးမ့ၢ်နီၤ, ကဒီးတၢ်လီၢ်သကိးသကိးသကိးန့ၣ် အိၣ်ဒီးအမံၤယါန့ၣ်မ့ၢ်နီၤ, ဒီးဖဲဖဲ ကၠဲၣ်ထိၣ်အဝ့ၢ်ပူၤ တဲဝဲဒၣ်နီၤ, ကဘၣ်ဖဲဂီၤခီ 6 နၣ်ရံၣ် မံးနံး 40 အဆၢကတီၢ်န့ၣ်နီၤ တဲ ကၠဲၣ်ထိၣ်ဝ့ၢ်ကိးဝဲဒၣ်လၢ ဘိကၣ်သဝီဖဲဖဲန့ၣ်မ့ၢ်နီၤ, အကပၤ မီၤစိရိၤအသုးသိလ့ၣ်အိၣ်လၢကၠဲၣ်ထိၣ်ဟဲထီၣ်ဝဲဒၣ်တခိၣ်နီၤ. ဖဲဟဲထီၣ်ဝဲကလဲၤဝဲလၢဝီတပၤန့ၣ်နီၤ သိလ့ၣ်လၢဟဲပိာ်လီၤအခံ တဲဝဲဒၣ်ကအိၣ်ဝဲဒၣ်တဘျုးခိၣ်ညါ ဒီးသိလ့ၣ်န့ၣ် တဲဝဲဒၣ်ဟဲဝဲဒၣ်ဒီးပှၤသိလ့ၣ်တခိၣ်မ့ၢ်နီၤ. အခီပညီန့ၣ် သိလ့ၣ်လၢဟဲလၢတၢ်မဲာ်ညါ လၢအဟံးဝဲတၢ်ဘံၣ်တၢ်ဘၢတခိၣ်မ့ၢ်နီၤ. တၢ်တခိၣ်န့ၣ် ဘၣ်တၢ်ထုးအီၤဒီးမ့ၣ်ပိၢ်ဖဲန့ၣ်လီၤ. ဒီး ဖဲဘၣ်တၢ်ထုးအီၤဒီးမ့ၣ်ပိၢ်န့ၣ်လီၤ. ဒီးတၢ်ထုးဝဲဒီးမ့ၣ်ပိၢ်ဖဲန့ၣ်အဆၢကတီၢ်န့ၣ် တၢ်သ့ၣ်ညါဘၣ်ဝဲဒၣ်လၢမီၤစိရိၤအပှၤလၢအအိၣ်လၢသိလ့ၣ်ပူၤသ့ၣ်တဖၣ်သံဝဲဒၣ်ခဲလၢာ်ခဲဆ့န့ၣ်လီၤ. သံဝဲဒၣ်ခဲလၢာ်ခဲဆ့. ဘၣ်မနုၤဃိလဲၣ် တၢ်ဂ့ၢ်တခါအံၤန့ၣ် တၢ်ထံၣ်က့ၤဝဲဒၣ်လၢကမျၢၢ် ဖဲပှၤထုးဝဲန့ၣ် ပှၤထုး separate လီၤမ့ၢ်နီၤ, ထုးဝဲဒီးပှၤဒ်လီၤယဲန့ၣ် ပှၤထုးဝဲဒီးပှၤဒ်လီၤ ပှၤတခိးကွၢ်လၢၤဘၣ် ခီဖျိလၢဝ့ၢ်ပူၤအဃိန့ၣ် ဒီးကမျၢၢ်သ့ၣ်တဖၣ်ထံၣ်ထွဲတၢ်ဂ့ၢ်ဒီး အဝဲဒၣ်ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် KRI တၢ်ကစီၣ်လူၤဃုသ့ၣ်ညါက့ၤဝဲဒၣ်န့ၣ် ဒီးကမျၢၢ်သ့ၣ်တဖၣ်တဲဝဲဒၣ်လၢအဝဲသ့ၣ်သံခဲလၢာ်လီၤ. မီၤစိရိၤအသုးန့ၣ်နီၤ သံလီၤ. အဘၣ်ဒိတအိၣ် တၢ်ကူၣ်ကစီဒီတအိၣ်ဘၣ် ဒီးမီၤစိရိၤအသိလ့ၣ်န့ၣ် ပတုာ်ဝဲတကၠိဖိတဲဝဲ ဒီးဖဲန့ၣ်တကတီၢ်ဃီစ့ၢ်ကီး ဖဲဂီၤခီ 8 နၣ်ရံၣ်န့ၣ် တဲဝဲဒၣ်နီၤ, 8 နၣ်ရံၣ်က့ၤဒၣ်လၢ 8 နၣ်ရံၣ်န့ၣ် တဲဝဲဒၣ် တီတီဆၢကတီၢ်န့ၣ်နီၤ အကိးဝဲဒၣ်လၢ အ့ဘိၣ်နီၤ, အ့ဘိၣ် အ့ဘိၣ်သဝီကပၤဖဲန့ၣ်လီၤ. မီၤစိရိၤအသိလ့ၣ် ဘၣ်တၢ်ထုးကဒီးဒီးမ့ၣ်ပိၢ်ဖဲန့ၣ်သဝီကဒီးန့ၣ်လီၤ. တဘျီအံၤ ဖဲတၢ်ထုးမ့ၣ်ပိၢ်အဆၢကတီၢ်နီၤ သိလ့ၣ်နီၤ ဖဲမီၤစိရိၤအဝဲ အသိလ့ၣ်ဟဲထီၣ်အဆၢကတီၢ်န့ၣ် အလီၢ်ခံန့ၣ် ခီဖျိလၢပှၤနီၣ်စ့ၢ်ကီးတဂၤန့ၣ် ဝဲပိာ်ဝဲဒၣ်မီၤစိရိၤသုးကါန့ၣ်ဘိးဘိလီၤ. ပိာ်ဝဲဒၣ်ဘိးအဃိဒီး ဖဲပှၤထုးမ့ၣ်ပိၢ်အဆၢကတီၢ်ဒီး လၢသိလ့ၣ်အီၤတကျၢၤယံၤ ဒီးအဝဲစဲးကဲးတခိၣ်န့ၣ်အီၤဒီး ဘၣ်ဒိယံၤ ဒီးပှၤဒၢးစဲးကဲးအီၤန့ၣ် အိၣ်ဝဲမုၣ်တဂၤဒီးခွါတဂၤ ဒီးဖဲန့ၣ် မ့မ့ၢ်လၢအပိာ်ခွါန့ၣ်သံဝဲတဘျီဃီ, ဒီးမ့မ့ၢ်လၢအပိာ်မုၣ်တဂၤန့ၣ် တဲဝဲဒၣ် အဝဲဘၣ်ဒိဒီးလဲၤထီၣ်ဝဲဆူတၢ်ဆါဟံၣ်န့ၣ်လီၤ. ဒီးသနာ်က့ ပှၤထုးမ့ၣ်ပိၢ်ဝံၤဒီး ပှၤဂုာ်ခံလီၤ ပှၤဒ်လီၤနီၤ, ပှၤတခိးကွၢ်လီၤ ပှၤထုးဝံၤဒီးဘျးလံဒီး ပှၤတကွၢ်လၢတကျၢၤဒီးပှၤဒ်လီၤ. ဖဲပှၤဒ်ဝံၤအဆၢကတီၢ်အခါန့ၣ်နီၤ သဝီဖိသ့ၣ်တဖၣ် အဝဲကွၢ်ဝဲဒၣ်တၢ်အိၣ်သးမ့ၢ်နီၤ, အဝဲ စဲးကဲးကစၢ်လၢအသံတဂၤမ့ၢ်ဂ့ၤ, ဒီးမီၤစိရိၤအသုးလၢအသံတီၢ်လၢခါပူၤမ့ၢ်ဂ့ၤန့ၣ်နီၤ 2 နၣ်ရံၣ်တီၢ်ပူၤန့ၣ် အဝဲပှၤတဟဲထၢအကၠိၣ်ဘၣ်မ့ၢ်နီၤ. ဖဲပှၤတဟဲထၢအကၠိၣ်ဘၣ်အမဲာ်ညါန့ၣ် တဲဝဲဒၣ်န့ၣ်မ့ၢ်နီၤ, အဆၢကတီၢ်အခါန့ၣ်နီၤ အဝဲဒၣ် အဝဲမီၤစိရိၤအသုးအိၣ်လၢလဲၤပၣ်ပ့ၤတကပၤန့ၣ်မ့ၢ်နီၤ, လၢအိၣ်ဆီသးဖဲန့ၣ်ဘၣ်န့ၣ် ခးလီၤကျိဖးဒိၣ်လီၤ. ခးဝဲဒၣ်ကယံာ် 1 နၣ်ရံၣ်ဘျဲၣ်ညါ ခးလီၤ ခးလီၤ ခးလီၤကျိဖးဒိၣ်ဖဲတၢ်ကဲထီၣ်သးအလီၢ်န့ၣ်, ခးခးခးဖဲဝဲဒၣ်ဖဲန့ၣ်ဝံၤလီၤဒ်န့ၣ် တဲဝဲဒၣ် သဝီဖိသ့ၣ်တဖၣ်န့ၣ် ဘၣ်စံၣ်ဝဲဒၣ်နီၤ, ပှၤခးလီၤစံၣ်အဃိသတး ခးခးခးဝဲ 1 နၣ်ရံၣ်ဘျဲၣ်ဝံၤမးဒီး မီၤစိရိၤအသုးန့ၣ် ဟဲထီၣ်ကဒီး ဟဲထီၣ်ကဒီးန့ၣ် ဟဲထီၣ်သမံသမိးတၢ် ဟဲထီၣ်စၢ်ကွၢ်တၢ်ကယီကယီကယီဒီးပၢၤကီၢ်သ့ၣ်တဖၣ်န့ၣ်, ဖဲဟဲစၢ်ကွၢ်တၢ်ဖဲန့ၣ် 2 နၣ်ရံၣ်တီၢ်ပူၤဝံၤလီၤဒ်န့ၣ်နီၤ, အဝဲက့ၤထၢဝဲ ပှၤကၠိၣ်တဖၣ်န့ၣ်မ့ၢ်နီၤ, ဒီးတၢ်ထံၣ်ဝဲလၢတၢ်ကၠီထီၣ်ဝဲန့ၣ် ကအိၣ်လၢ 6 ဂၤ 7 ဂၤညါမ့ၢ်နီၤ, ဒီး ထၢဖှိၣ်ဒီးစုပူၣ်ဝဲလၢကါပူၤယါန့ၣ်လီၤ. ဝံၤလီၤဒ်န့ၣ် တဲဝဲဒၣ်ဖဲသဝီကပၤတဘိတယံၤဘၣ်န့ၣ် ထံၣ်ဝဲဒၣ်ပိာ်မုၣ်တဂၤ, ပိာ်မုၣ်တဂၤန့ၣ် ဒီးမီၤစိရိၤသုးဖီၣ်စ့ၢ်ကီးဝဲအီၤ ဒီးဘၣ်တၢ်က့ၤကိးအီၤလၢလဲၤပၣ်ပ့ၤ အဝဲဒၣ်ပၢၤကီၢ်တၢ်သမံသမိးအဒၢးန့ၣ်လီၤ. ဖဲန့ၣ် ဒီး အတၢ်ဂ့ၢ်န့ၣ်တဝံၤဒံးဘၣ်. ဒီးဖဲန့ၣ်အဆၢကတီၢ်န့ၣ်နီၤ တနံၤဃီဖဲန့ၣ်လီၤ. ဒီး ဖဲ ပသ့ၣ်ညါဘၣ်ဝဲဒၣ်ဖဲ အဝဲဒၣ် ဖဲမုၢ်ထူၣ်ထီၣ် 10 အဝဲဒၣ် ပိာ်မုၣ်တဂၤ ဒီးဖဲမုၢ်ထူၣ်ထီၣ်ဝဲဒၣ် 11 နၣ်ရံၣ်တခီအဆၢကတီၢ်န့ၣ် ဖဲကၠဲၣ်ထိၣ်ဒီးကိးဝဲဒၣ်လၢသ့စံယၣ်တကပၤန့ၣ်, ဖဲသ့စံယၣ်တကပၤန့ၣ်နီၤ အဝဲသ့ၣ် အဝဲပသ့ၣ်ညါလၢမီၤစိရိၤအသုးလၢအမ့ၢ်ဝဲ ခလရ 2 အသုးကလၢၤအလီၢ်န့ၣ်အိၣ်ဖဲန့ၣ် အသုးကလၢၤအလီၢ်အမဲာ်ညါန့ၣ်နီၤ ခီဖျိတၢ်ကဲထီၣ်သးလၢဝ့ၢ် တၢ်ကဲထီၣ်သးလၢတၢ်သီၣ်တၢ်သဲထီၣ်လၢဝ့ၢ်ပူၤအဃိဒီး အဝဲသ့ၣ် အတၢ်သမံသမိးဒီးအသုးတၢ်ကပၤမ့ၢ် ပတဲဒိ ဖဲအိၣ်ဒီးဂ့ၤတယါန့ၣ်မ့ၢ်နီၤ ဖဲအဂ့ၤမဲာ်ညါန့ၣ် အဝဲစံးဝဲညီဖဲန့ၣ် သမံသမိးညီအခါန့ၣ် ဖီၣ်စ့ၢ်ကီးဒီးပှၤသးစၢ်တဂၤမ့ၢ်နီၤ တၢ်တသ့ၣ်ညါထွဲမံၤဒံးဘၣ် ဒီးဘၣ်တၢ်လဲၤကိးဖဲလဲၣ်န့ၣ် တၢ်တသ့ၣ်ညါဝဲဒံးဘၣ်နီၤ ဒီးဖဲန့ၣ်စ့ၢ်ကီးန့ၣ် တနံၤဃီကဒီးလီၤ ဖဲန့ၣ်လီၤ. လၢဂီၤခီ 7 နၣ်ရံၣ်အဆၢကတီၢ်အခါန့ၣ် သဝီဖိသ့ၣ်တဖၣ်ထံၣ်တဲဝဲဒၣ်စ့ၢ်ကီး ထံၣ်ဝဲဒၣ်မီၤစိရိၤအကါန့ၣ် အလဲၤခီကပၤဝဲဒၣ်စ့ၢ်ကီးကၠဲၣ်ထိၣ်ဝ့ၢ်န့ၣ်လၢ အဝဲဝ့ၢ်လီၢ်ခံတကပၤန့ၣ် တဲဝဲခီဝဲဒၣ်ကါ 15 ခိၣ်စ့ၢ်ကီးဖဲန့ၣ် တၢ်မ့ၢ်ကါ 15 ခိၣ်န့ၣ်အီၤဒ်န့ၣ် အဝဲဒၣ်ပှၤတလဲၤထုးဘၣ်ဒီးမ့ၣ်ပိၢ် တၢ်မ့ၢ်သဝီဖိထံၣ်ချုးဝဲနီၤ ဒီးဝ့ၢ်ဖိထံၣ်ချုးဝဲ ကါ 15 ခိၣ်န့ၣ် တဲအလီၢ်ခံမဲာ်ညါန့ၣ် အိၣ်ဒီးတၢ်ဘံၣ်တၢ်ဘၢကါပိာ်ခံကမူးမူးနီၢ်နီၢ် ဒီးလၢအခၢၣ်သးန့ၣ် တဲဝဲဒၣ်ပာ်ဝဲဒၣ်ဒီး ပှၤကူစါယါဘျါတၢ်ဒ်သိးအဝဲဒၣ် အံၣ်မုၢ်လၢကါခံခိၣ် ဒီးအဝဲပာ်ဝဲဒၣ်ဒီးကါတီဝဲဒၣ်သုးသိလ့ၣ်န့ၣ်လွံၢ်ခိၣ် ဒီးပာ်ဃုာ်စ့ၢ်ကီးဒီးသုးကါလၢသုးပာ်လၢအပူၤန့ၣ် နွံခိၣ်စ့ၢ်ကီးန့ၣ်လီၤ. ဒီးကါ 15 ခိၣ်န့ၣ် ခဲခဲန့ၣ် တၢ်လူၤဃုသ့ၣ်ညါဝဲဒၣ်မ့ၢ်အဝဲဃၣ်ခိၣ်ဖဲလဲၣ်တပၤလဲၣ် လဲၤဖဲလဲၣ်တပၤလဲၣ် ဘၣ်ဝဲဒၣ်အဖၢမုၢ်စ့ၢ်ကီးန့ၣ်လီၤ. ပှၤဃုသ့ၣ်ညါဝဲဆၢကတီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢသုးက့တၢတကပၤန့ၣ်လီၤ ဒီပုၢ်ဒီဝဲၢ်နီၤ. တၢ်ကစီၣ်ခံခါတခါလၢကတဲပၠးဝဲဒၣ်ဒီပုၢ်ဒီဝဲၢ်တဟါညါန့ၣ် မ့ၢ်ဝဲဒၣ်ဒ်အံၤနီၤ People Spring အတၢ်ကစီၣ်ပာ်ဖျါထီၣ်ဝဲဒၣ်ဒ်အံၤနီၤ People Spring News ကွဲးလီၤဝဲဒၣ်နီၤ မီၤစိရိၤအသုးရ့ၣ်အသုး ခမရ ခမရ နီၤ 102 အသုးကျိချံတၢးပိၢ်ထီၣ် တဲဝဲဒၣ်နီၤ. တၢ်ကွဲးလီၤအဖီခိၣ်န့ၣ် မ့ၢ်ဒၣ်ဒ်အံၤ, လါစဲးပထ့ဘၢၣ် 22 သီ 2022 အနံၣ် မီၤစိရိၤအသုးကလၢၤလၢအိၣ်ဆီလီၤအသးလၢ ငွေတောင် တဲဝဲဒၣ်နီၤ ခမရ 102 မ့ၢ်နီၤ အသုးတၢ်အပူၤန့ၣ် တဲဝဲဒၣ် တၢ်ကဲထီၣ်ဝဲဒီးတၢ်ပိၢ်ဖးကဲထီၣ်သးအဂ့ၢ်န့ၣ်လီၤ. တၢ်ဂ့ၢ်တၢ်ကျိၤအီၤဒ်န့ၣ် ဘၣ်တၢ်ပာ်ဖျါထီၣ်စ့ၢ်ကီးလၢကရံၣ်နံၤ တၢ်ကစီၣ်ပာ်ဖျါထီၣ်ဝဲ ပာ်ဂၢၢ်ပာ်ကျၢၤဝဲ ဒီးကရံၣ်နံၤဝဲဘၣ်မူဘၣ်ဒါသ့ၣ်တဖၣ် ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. အဝဲကွဲးလီၤဝဲဒၣ်ဒ်အံၤ တဂီၤအံၤ ဂီၤခီဆၢကတီၢ်န့ၣ်ဒီး ဒံမီစိၤ အဝဲကီၢ်ဆၣ်အပူၤနီၤ အဝဲဒၣ် ပသ့ၣ်ညါဘၣ်လၢ KNDF ဒီးအဝဲဒၣ် Karenni Defense Force, KA, Karenni Army ဒီး PDF နီၤ ဒီးပာ်ဖှိၣ်ထီၣ်အသးဒီး အဝဲသ့ၣ်ဘၣ်သဂၢၢ်ခးလိာ်သးစ့ၢ်ကီးဒီးမီၤစိရိၤအသုး ဖဲတၢ်တဝီၤန့ၣ် ဒီးခးလိာ်သးဝံၤလီၤဒ်န့ၣ် တဲဝဲဒၣ် တၢ်ဒုးန့ၣ်ကဲထီၣ်အဆၢကတီၢ်ခါန့ၣ် မီၤစိရိၤအသုးလၢအအိၣ်လၢငွေတောင်န့ၣ် တဲဝဲဒၣ်ခးလီၤကျိဖးဒိၣ်လီၤ. ခးဝဲကျိဖးဒိၣ်န့ၣ် ခးဝဲလၢအဆၢတတဲာ်ဘၣ်ဒ်န့ၣ်အသိးစ့ၢ်ကီးနီၤ ဒီးတၢ်ဒုးဟီန့ၣ်န့ၣ် အဝဲကဲထီၣ်ဝဲဒၣ်ကဘၣ်ဖဲမုၢ်ဃ့ၢ် ဂီၤခီဝံၤလီၤဒ်န့ၣ် တဲမုၢ်ဃ့ၢ်လီၤတကပၤန့ၣ် အခးလီၤ ခးခးခးကျိဒိၣ်ဒီနံၤလီၤ. တုၤလၢမုၢ်ဃ့ၢ်လီၤတနၣ်ရံၣ်တခီဖဲဖဲန့ၣ် တၢ်သီၣ်န့ၣ်လီၤဆီထီၣ်မ့ၢ်နီၤ ဒီးတၢ်ပိၢ်ဖးထီၣ်ဝဲဒၣ်သီၣ်ထီၣ်ဝဲလၢငွေတောင် အဝဲမီၤစိရိၤ ခမရ အသုးရ့ၣ် 102 အပူၤန့ၣ် တၢ်ပိၢ်ထီၣ်ဖဲဖဲန့ၣ်ဒီး တၢ်သ့ၣ်ညါဘၣ်ဝဲဒၣ်လၢ အကျိချံတၢၢ်န့ၣ်အူထီၣ်မ့ၢ်နီၤ အကျိချံတၢၢ်အူထီၣ်နီၤ ကမ့ၢ်လၢအကျိချံန့ၣ် အကျိပိၢ်ဧါ မ့တမ့ၢ်ဘၣ်က့ၤထုးထီၣ်ကျိချံလၢစတိပူၤန့ၣ် မ့ၢ်အကတပျံၤတပျၢ်ဒီးကပ့ၢ်ထီၣ်ယၤန့ၣ်နီၤ ပိၢ်ထီၣ်အဆၢကတီၢ်န့ၣ် အဝဲသ့ၣ်ဂုာ်ကျဲးစၢးလူၤမၤပံာ်ဝဲဒၣ်ဂီၢ် ဒီးဖဲန့ၣ်အဆၢကတီၢ်အခါန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢ ကရံၣ်နံၤအသုးတကပၤန့ၣ်နီၤ လဲၤစၢ်ကွၢ်ဒီး drone ဝံၤလီၤဒ်န့ၣ် ခးထွဲဝဲသ့ၣ်ဒီးကျိဖးဒိၣ်စ့ၢ်ကီးမ့ၢ်နီၤ ခးထွဲဒီးကျိဖးဒိၣ် ဒီးကျိဖးဒိၣ်စ့ၢ်ကီးအဃိန့ၣ် အဝဲသ့ၣ်ကလဲၤပံာ်မ့ၣ်အူ ကလဲၤပြဲးမ့ၣ်အူန့ၣ် ပလဲၤပြဲးတဘူၣ်ဘၣ်. ဒီးဖဲန့ၣ်အဆၢကတီၢ်န့ၣ်နီၤ အကျိချံတၢၢ်ဒီတဖျၢၣ်န့ၣ် ပိၢ်ဖးထီၣ်ဝဲဒီတဟါလၢာ်စ့ၢ်ကီးန့ၣ်လီၤ. ဒီးလၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ်နီၤ ပသ့ၣ်ညါဘၣ်စ့ၢ်ကီးဝဲဒၣ်လၢ ဖဲသုးကလၢၤမူန့ၣ် တၢ်ကိးသးထူသးထြီသီၣ်ကိးပသူကအုကစွါဃါလိာ်သးသီၣ်ကလုာ်ပာ် ဒီးဖဲန့ၣ်အဆၢကတီၢ်န့ၣ်နီၤ ကရံၣ်နံၤအသုးသ့ၣ်တဖၣ်ခးလီၤစ့ၢ်ကီးကျိဖးဒိၣ်လၢအဝဲသ့ၣ် အဝဲငွေတောင်အသုးကလၢၤပူၤစ့ၢ်ကီးန့ၣ်လီၤ. ဒီးတၢ်ကစီၣ်ဝဲအံၤန့ၣ် သုမ့ၢ်ဘၣ်သးထံၣ်န့ၣ် နုာ်လီၤကွၢ်လၢ People Spring အ page ဖဲန့ၣ် ဒီပုၢ်ဒီဝဲၢ် အိၣ်ဒီးတၢ်ဂီၤမူလၢလၢပှဲၤပှဲၤလီၤမ့ၢ်နီၤ. အဝဲမ့မ့ၢ်လၢယတဲဒုးကအိၣ်ဒၣ်လၢတၢ်ကတိၤလီၤ သနာ်က့ဖဲန့ၣ် ကအိၣ်ဒီးတၢ်ကွဲး အကအိၣ်ဝဲဒီးတၢ်ဂီၤမူခဲလၢာ်လီၤ. ခီဖျိတၢ်ဂီၤမူန့ၣ် ပဟံးန့ၢ်ဝဲတၢ်ခွဲးတၢ်ယာ်တအိၣ်ဘၣ်မ့ၢ်နီၤ. အဃိသတးဒီး အဝဲဒၣ်ဒ်တၢ်ကျိးထံအသိးတၢ်ခွဲးတၢ်ယာ်အိၣ် အဃိန့ၣ် တၢ်လၢပကဟံးဝဲပှၤတၢ်ဂီၤမူတခါခါအီၤဒ်န့ၣ် ပကဘၣ်ဃ့အဃိန့ၣ် အဝဲသ့ၣ်မ့ၢ် page တၢ်ကစီၣ်ဖးဒိၣ်စ့ၢ်ကီးအဃိန့ၣ် အတၢ်ဂီၤမူဖဲန့ၣ် အိၣ်သုထံလီၤ. တၢ်ဂီၤမူန့ၣ်ကအိၣ်ခံပာ်အံၤမ့ၢ်နီၤ ကျိချံတၢၢ်ပိၢ်ဒီး အကိးပသူကိးပတီၤသုထံလီၤဖဲ People Spring အတၢ်ကစီၣ်အပူၤန့ၣ် သုထံၣ် တဘၣ်တနီၤဒုးကထံၣ်ဝဲဒၣ်ကအိၣ်လံ သနာ်က့န့ၣ် post လီၤဝဲန့ၣ် 12 နၣ်ရံၣ်လံမ့ၢ်နီၤ. ယထဲန့ၣ်စဲးခံနီၤဆါလံ သနာ်က့န့ၣ် ဒီပုၢ်ဒီဝဲၢ်တနီၤနီၤဒုးကသ့ၣ်ညါထွဲကအိၣ်မ့ၢ်နီၤ. လၢတၢ်ဂ့ၢ်ဝဲအဖီခိၣ်န့ၣ် ပသ့ၣ်ညါဘၣ်ဝဲဒၣ်လၢတဲဝဲဒၣ် တၢ်လၢငွေတောင်အသုးကလၢၤအလီၢ်တဖျၢၣ်အံၤမ့ၢ်နီၤ အဝဲသ့ၣ်ပာ်ဖှိၣ်ကျိချံန့ၣ်အါမး လၢကရံၣ်နံၤကီၢ်စဲၣ်အပူၤန့ၣ် ဒီးအဝဲသ့ၣ်ဟးခးလီၤသဝီဖိန့ၣ် ကိးမုၢ်နံၤဒဲးလီၤ. ခးလီၤသဝီဖိ ဟးခးဝဲဟံၣ်ဝဲဃီ ဟးခးဝဲဒုးလီၢ်အခိၣ်န့ၣ် သူဝဲဒၣ်ကျိချံဖဲငွေတောင်အသုးကလၢၤကျိချံလီၤ. ဒီးတနံၤညါအံၤ ပသ့ၣ်ညါဖဲမုၢ်ဃ့ၢ်လီၤတနၣ်ရံၣ်န့ၣ် အတၢ်ပိၢ်ဖးထီၣ်ဝဲဒၣ်ဟးဂီၤဝဲဒၣ်ခဲလၢာ်ခဲဆ့နီၤ. သုမ့ၢ်ထံၣ်ဝဲလၢ People Spring အတၢ်ဂီၤမူပူၤဖဲန့ၣ် Facebook န့ၣ်မ့ၢ် သုကထံၣ်ဝဲမ့ၢ်နီၤ. တၢ်ဂီၤမူဖဲန့ၣ်ဒီး People Spring သ့ၣ်ကအိၣ်ယံၤ လၢဘၣ်ယၤလၢခ့သ့ၣ်န့ၣ်အိၣ်ယံၤ ဒီးအဝဲဒၣ်လၢ မံၤလၢအသးသ့ၣ်န့ၣ်အိၣ်ယံၤမ့ၢ်နီၤ ပပာ်လီၤခဲလၢာ်လီၤက့ၤအလီၢ်မ့ၢ်နီၤ ဒီးကဲၤထီၣ်အူထီၣ်ဖဲန့ၣ်မ့ၢ်နီၤ. အဃိသတးဒီး တၢ်ဂ့ၢ်တၢ်ကျိၤတဟါညါအံၤန့ၣ် ဒီပုၢ်ဒီဝဲၢ် အဝဲတထဲလီၤ. အဃိသတးန့ၣ် ဟါလၢက့ၤကိးဂၤဒဲး ဒီပုၢ်ဒီဝဲၢ် တၢ်ကစီၣ်လၢတၢတခါဒီး လဲၤဝဲဒၣ်လၢကၠဲၣ်ထိၣ်တၢ်ဂ့ၢ်တၢ်ကျိၤ ဒီးသုနုာ်လီၤဖးစ့ၢ်ကီးလၢအဝဲဒၣ် အဝဲဒၣ် ကွဲးဝဲဒၣ်လၢ KRIN မ့ၢ်နီၤ လၢ အဝဲ ကၠဲၣ်ထိၣ် Revolution and Information Network တၢ် page အတၢ်ကွဲးပူၤစ့ၢ်ကီး တၢ်ဂ့ၢ်တၢ်ကျိၤဖဲန့ၣ်အိၣ်ဝဲခဲလၢာ်ဖဲဖဲန့ၣ် ဒီးသုကထံၣ်ဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်နီၤ. ဒီးအဝဲဒၣ်ကအိၣ်ဖျါသးဖဲန့ၣ်ခဲလၢာ်စ့ၢ်ကီးလၢသုးက့တၢတကပၤ ဒီးမုၢ်ကီးလၢကရံၣ်နံၤတၢ်ဂ့ၢ်တၢ်ကျိၤလၢကျိချံတၢၢ်ပိၢ်တဖၣ်န့ၣ်လီၤ. ဟါလၢက့ၤဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ တၢ်ကစီၣ်တၢ်ဂ့ၢ်တၢ်ကျိၤမ့ၢ်လီၤတူၢ်လီၤဆီဒီး ပကတဲဖျါဒီပုၢ်ဒီဝဲၢ်သ့ၣ်ကိးနီၤ ကရံၣ်နံၤတကပၤစ့ၢ်ကီး ဒီပုၢ်ဒီဝဲၢ် ပကညီဖိအိၣ်ဒီဒူၣ်လီၤဖဲန့ၣ်မ့ၢ်နီၤ ပကညီဖိလၢအကဲဝဲကရံၣ်နံၤသုးအိၣ်နီၤ ခီဖျိလၢ ကရံၣ်နံၤတၢ်သူၣ်ထီၣ်တၢ်ကရၢကရိသနာ်က့န့ၣ် ဒိးသန့ၤထီၣ်အသးဒီးအဝဲ KNU ဒီးတၢ်မၤသကိးတၢ်အိၣ်ဝဲစ့ၢ်ကီးလီၤ. အဝဲသ့ၣ်မ့ၢ်ဒၣ်တၢ်ပညိၣ်တဘိဃီ လၢအဝဲ အသ့ၣ်နီၢ်ကစၢ်လိၣ်ဘၣ်ဝဲဒၣ်နီၢ်ကစၢ်တၢ်ပၢလီၤသးစ့ၢ်ကီးလီၤမ့ၢ်နီၤ. အဝဲသ့ၣ်စ့ၢ်လၢန့ၣ်ပာ်န့ၣ် ပကညီဖိအိၣ် လၢအပူၤကွံာ်န့ၣ် ပကသ့ၣ်ညါမ့ၢ်နီၤ ကရံၣ်နံၤဒဲကဝီၤအူအီၣ်ထီၣ်န့ၣ် အိၣ်စ့ၢ်ကီးဒီး ပှၤကညီဖိယ့ၣ် အိၣ်စ့ၢ်ကီးဒီးအဝဲဒၣ် အဝဲကရံၣ်နံၤကလုာ်မ့ၢ် ကဘှဲကလုာ်ယ့ၣ်မ့ၢ်နီၤ ကယၤကလုာ်စ့ၢ်ကီးန့ၣ် အိၣ်ယီသးလီၤ. ဒ်လဲၣ်ဒ်လဲၣ်အီၤဒ်န့ၣ်နီၤ အဝဲ တၢ်ပၢၢ်ဆၢဆၢကတီၢ်န့ၣ် ကဘၣ်မ့ၢ်ပှၤတမံၤဃီ လၢကဘၣ်ပၢၢ်ဆၢသကိးတၢ် ပမ့ၢ်အိၣ်လၢတဂၤလၢပတၢ်ပၢၢ်ဆၢ တဂၤလၢပတၢ်ဖံးတၢ်မၤဒ်န့ၣ်ဒုး တၢ်မၤနၢၤတအိၣ်ယံၤဘၣ်, တၢ်လိၣ်ထီၣ်လဲၢ်ထီၣ်တအိၣ်ယံၤဘၣ်, တၢ်ဆၢကတီၢ်တယံၤထီၣ်ယံၤ, တၢ်သံတၢ်ပှၢ်တအါထီၣ်ယံၤ, တၢ်လီၤမုၢ်လီၤဖးတအါထီၣ်ယံၤ, တၢ်ဃူတၢ်ဖိးတအိၣ်ဘၣ်အမဲာ်ညါန့ၣ် တၢ်နၢ်ပၢၢ်လိာ်သးကမၣ်န့ၣ်မ့ၢ်နီၤ, တလိၣ်လၢဒုၣ်ဒါမၤကမၣ်ပမဲာ်လၢၤဘၣ်, ကန့ၢ်က့ ပကစၢ်ကဒဲကဒဲမးန့ၣ် ပတၢ်နာ်လီၤအီၣ်သးတအိၣ်လၢၤဘၣ် ဒိဒိဒိအီၤန့ၣ် ကဲထီၣ်ဒုးဘၣ်ဒုၣ်ဒါတၢ်ဂံၢ်တၢ်ဘါ တၢ်ဂံၢ်တၢ်ဘါမ့ၢ်နီၤ, အဃိသတးန့ၣ် ပကညီဖိ ပကမၤသကိးတၢ်နီၤ, တဒူၣ်ဂ့ၤတဒူၣ်ဂ့ၤန့ၣ် တဖုတဖုန့ၣ် က ကဘၣ်အိၣ်ဒီးတၢ်ဖံးမၤသကိးနီၤ ဒ်လဲၣ်ဒ်လဲၣ်ဂ့ၤန့ၣ် ဒီပုၢ်ဒီဝဲၢ်ဟါလၢဂ့ၤကိးဂၤဒဲးမ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် သုခိၣ်သုနၢ်သရၣ်သမါသ့ၣ်တဖၣ် လၢသိၣ်သၣ်သီသုလၢအဂ့ၤအဝါသ့ၣ်တဖၣ်တဟံးန့ၢ်က့ၤ ဒီးတၢ်လၢကဲထီၣ်လိၣ်ထီၣ် တၢ်လၢပကစးမၤသကိး ကဘၣ်ဃူဘၣ်ဖိးဒ်လဲၣ် လၢတၢ်ထိၣ်ဃူထိၣ်ဖိးသး တၢ်နၢ်ပၢၢ်အဖီခိၣ် တၢ်စံးတၢ်ကတိၤမ့ၢ်ဂ့ၤ တၢ်လဲၤတၢ်က့ၤအဖီခိၣ်မ့ၢ်ဂ့ၤ ဒုးယၤသကိးမ့ၢ်ဂ့ၤ ပၢပြးသကိးမ့ၢ်ဂ့ၤ ကမ့ၢ်တၢ်တမံၤဃီအဂီၢ်န့ၣ် မ့ၢ်တၢ်ဆၢမုၢ်လၢ်စ့ၢ်ကီးန့ၣ်လီၤ. ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးနီၤ ပမ့ၢ်အိၣ်တဖုဃီတဒူၣ်ဃီဒီး အဝဲပဆီၣ်ထွဲလိာ်သးန့ၣ် ဘၣ်ဒီးကဆူၣ်နီၤ ဒီပုၢ်ဒီဝဲၢ်န့ၣ်မ့ၢ်နီၤ မ့ၢ်အိၣ်တဂၤတလိၣ်တဂၤတလိၣ်ဒီး အဝဲကလဲၤသး ပပြံပြါပြံပြါဒုးလီၤမ့ၢ်နီၤ ဒီးမ့မ့ၢ်တထူၣ်ဃီဒီး အဝဲလဲၤတဖုဃီဒီး ဂၢၢ်ကျၢၤချ့လီၤ. မ့ၢ်တထူၣ်ဃီဘၣ်ဒီး ကဘၣ်တကၠိဖိဒံး. ဒ်လဲၣ် တဲလိာ်ကွဲဒၣ်လီၤ ဒီပုၢ်ဒီဝဲၢ် မ့မ့ၢ်တၢ်ကစီၣ်မုၢ်ကီးခါဒီး တဲလိာ်ကွဲတမ့ၢ်ဘၣ် တဲနီၢ်ကီၢ်လီၤ. အဝဲန့ၣ်တၢ်ခါန့ၣ် တၢ်ဂ့ၢ်တၢ်ကျိၤမ့ၢ်နီၤ မ့မ့ၢ်တၢ်လၢအဂၤတဖၣ်န့ၣ်အီၤဒ်န့ၣ် အိၣ်တဲမုာ်ဂ့ၤကီးလီၤမ့ၢ်နီၤ အဃိသတးဒီး မ့ၢ်ကမၣ်န့ၣ်ဝံသးစူၤ ဟါလၢဂ့ၤကိးဂၤဒဲးနီၤ တၢ်ဘျုး.